နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ခဲလၢာ်, ဒီပုၢ်ဒီဝဲၢ်တနၤညါအံၤ ယကမၤန့ၢ်ကဒီး ပှၤမၤသံတၢ်တဒူၣ်န့ၣ် အကဆီတခါ, တၢ်ကစီၣ်တခါအံၤ ယဟံးန့ၢ်ဝဲဒၣ်လၢ page สรยุทธ์ สุทัศนจินดา กรรมกรข่าว အဝဲမ့ၢ်ပှၤမၤတၢ်ကစီၣ်အမံၤဒိၣ်တဂၤ, အဝဲဖီၣ်လီၤဝဲဒၣ်တၢ်ဂ့ၢ်တခါအံၤ ဖဲအပူၤကွံာ် 2 နၣ်ရံၣ်ဘျဲၣ်အံၤလီၤ. အကွဲးလီၤဝဲဒၣ်တၢ်ကစီၣ်ခိၣ်တီတဲဝဲဒၣ် นายกอนุทิน ลุยจุดพบศพเอง ประกาศกร้าวไม่ลดโทษฆาตกรอุกอาจ ย้ำโทษหนักถึงที่สุด အဝဲန့ၣ်မ့ၢ်ဝဲဒၣ်အတၢ်ကွဲးအခိၣ်တီ တဲဝဲဒၣ်လၢကီၢ်ခိၣ်အနုထံၣ် လဲၤဝဲဒၣ် လဲၤကွၢ်ဝဲဒၣ်မး တၢ်လီၢ်လၢပှၤခူၣ်လီၤဝဲဒၣ် ပှၤလၢအသံသ့ၣ်တဖၣ်န့ၣ် ခံတီၤလၢာ်, ဝံၤဘျီန့ၣ်ဒီး ကီၢ်ခိၣ်အနုထံၣ်ပာ်ဖျါထီၣ်ဝဲဒၣ်လၢတဲဝဲဒၣ် ပှၤအၢပှၤသီပှၤလီၤဘျံးလီၤဖုးဒ်န့ၣ် ပတမၤလီၤစှၤန့ၢ်အတၢ်ကမၣ်ဘၣ်, ဒီးပကဟ့ၣ်အီၤတၢ်ကမၣ်လၢအနးကတၢၢ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 1 သီ 2026, ကွဲးဝဲဒၣ်ဆူမဲာ်ညါ တဲဝဲဒၣ်တနံၤညါအံၤ ကဘၣ်ဝဲဒၣ်ဖဲ မုၢ်ဃ့ၢ်လီၤ 1 နၣ်ရံၣ် ဖဲလါ August ထီၣ် 1 သီ 2026 အံၤန့ၣ် အနုထံၣ် ชาญวีรกูล အဝဲမ့ၢ်ဝဲဒၣ်ကီၢ်ကၠီၣ်တဲၣ်အကီၢ်ခိၣ် ဒီးအဝဲမ့ၢ်စ့ၢ်ကီးဝဲဒၣ် มหาดไทย အခိၣ် ကွဲးလီၤဝဲဒၣ်အသးဒီးယိၤပၢၤကီၢ်ခိၣ်ဒိၣ်ကတၢၢ် အမံၤလၢ พลตำรวจเอก กิตติรัตน์ พันเพชร ဝံၤဘျီန့ၣ်ဒီး ပၣ်ဃုာ်စ့ၢ်ကီးဒီး ชลบุรี အကီၢ်ရ့ၣ်ခိၣ် นายนฤทธิ์ นิรามัยวงศ์ အဝဲလဲၤလီၤဝဲဒၣ်တၢ်လီၢ်လၢပှၤအၢပှၤသီခူၣ်လီၤဝဲဒၣ် ပှၤယဲၢ်ဂၤန့ၣ်အလီၢ် လၢတၢ်လီၢ်န့ၣ်ဒီး บังละมุง ชลบุรี န့ၣ်လီၤ. တၢ်ကစီၣ်ကွဲးဝဲဒၣ် အဝဲကီၢ်ခိၣ်အနုထံၣ် လဲၤဝဲဒၣ်လၢ helicopter ဝံၤဘျီန့ၣ်ဒီး လဲၤပတုာ်ဝဲဒၣ်တၢ်လီၢ်န့ၣ် ကိးဝဲဒၣ်လၢ สนามเฮลิคอปเตอร์วิหารเซียน ဝံၤဘျီန့ၣ်ဒီး ဒိးထီၣ်ဝဲဒၣ်ကါ လဲၤဝဲဒၣ်ဆိပာ်စၢၤတၢ်လီၢ်လၢ ပှၤထံၣ်န့ၢ်ဆိဝဲဒၣ် Russia ဒီပုၢ်ဝဲၢ်ခံဂၤန့ၣ် ပှၤခူၣ်လီၤအလီၢ်န့ၣ် တၢ်လီၢ်န့ၣ် ကိးဝဲဒၣ်လၢ ป่าซากแง้ว ဝံၤဘျီန့ၣ်ဒီး ပၢၤကီၢ် ဒီးပှၤဘၣ်မူဘၣ်ဒါလၢ พัทยา သ့ၣ်တဖၣ်န့ၣ် မ့ၢ်ပှၤလၢ တဲပၠးဝဲဒၣ်ကီၢ်ခိၣ်အနုထံၣ် လၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. အခီပညီန့ၣ်ဒီး ကီၢ်ခိၣ်ကီၢ်နၢ်လဲၤဒီး ပှၤဘၣ်ကတိၤဒုးသ့ၣ်ညါအီၤတၢ်ဂ့ၢ်တၢ်ကျိၤမး, တၢ်ဂ့ၢ်တၢ်ကျိၤမၤသးဒ်လဲၣ်ဒ်လဲၣ်. ဝံၤဘျီန့ၣ်ဒီး ဒိးထီၣ်ဝဲဒၣ်ကါလဲၤကဒီးဝဲဒၣ်တၢ်လီၢ်လၢ ဘၣ်တၢ်ခူၣ်လီၤကဒီးဝဲဒၣ်တၢ်ဒီဖိမိၢ်ဖိပၢ်သၢဂၤ ကိးဝဲဒၣ် สวนมะพร้าว ဝဲဃိးကျိးအလီၢ်တတီၤ, ကၠီကၠိဝဲဒၣ်ဒီးခူၣ်လီၤဝဲဒၣ် Russia ဒီပုၢ်ဝဲၢ်ခံဂၤန့ၣ် 2 ကံလိ တဲဝဲဒၣ်. ဝံၤဘျီန့ၣ် ဖဲလၢလဲၤကွၢ်ဝဲဒၣ်တၢ်လီၢ်ခံတီၤလၢာ် ဝံၤဘျီန့ၣ်ဒီး အနုထံၣ် အဝဲတဲဝဲဒၣ်လၢ รัฐบาลจะไม่สนับสนุนการลดโทษแก่ผู้กระทำผิดในคดีอุกอาจ တဲဝဲဒၣ်လၢပဒိၣ်ဒုးတဆီၣ်ထွဲလၢကဘၣ်မၤစှၤလီၤန့ၢ်ပှၤမၤတၢ်ကမၣ်အၢအၢသီသီဒ်အံၤ အတၢ်ကမၣ်ဘၣ်. ဘၣ်မနုၤလဲၣ် တဲဝဲဒၣ် ပမ့ၢ်မၤစှၤလီၤန့ၢ်ပှၤသ့ၣ်တဖၣ်အံၤအတၢ်ကမၣ်န့ၣ် ကဘၣ်ဒိဘၣ်ထံးဝဲဒၣ်ပှၤသဝီဖိ ဒီးပှၤ tourist သ့ၣ်တဖၣ် အတၢ်စူၢ်န့ၢ်နာ်န့ၢ်ပှၤ တၢ်တခါန့ၣ်မ့ၢ်အီၤ နမ့ၢ်မၤလီၤစှၤန့ၢ်ပှၤသ့ၣ်တဖၣ်အတၢ်ကမၣ်န့ၣ် အဝဲန့ၣ်ပှၤကမျၢၢ်ပှၤထံဖိကီၢ်ဖိဒီး tourist သ့ၣ်တဖၣ်န့ၣ်ဒုး ကတၢ်နာ်န့ၢ်ပဒိၣ်စှၤလီၤထံကီၢ်လီၤ. ပှၤကတဲလီၤဟ့ နကဲပဒိၣ်နလဲၤအိၣ်ဃူပှၤအၢပှၤသီကကါအံၤဘၣ်မတၤဒ်လဲၣ်. ဝံၤဘျီန့ၣ်ဒီး အနုထံၣ်န့ၣ် တဲဝဲဒၣ် พร้อมกำชับให้เพิ่มความเข้มงวดในการดูแลความปลอดภัยและตรวจตราพื้นที่ ဟ့ၣ်လီၤစ့ၢ်ကီးဝဲဒၣ်တၢ်ကလုၢ်န့ၣ် လၢပှၤဘၣ်မူဘၣ်ဒါသ့ၣ်တဖၣ်တဲဝဲ သုကဘၣ်ဟးဆှၣ်တၢ် သုကဘၣ်ဟးကွၢ်တၢ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် အါထီၣ်တစဲးဖိ ဒ်သိးဒီး တၢ်မၤသံမၤဝီလီၤပျံၤလီၤဖုးဒ်အံၤန့ၣ် သုတကဲထီၣ်အသးဆူမဲာ်ညါလၢၤတဂ့ၤ. အဝဲန့ၣ် အနုထံၣ် ชาญวีรกูล နဲၣ်လီၤဝဲဒၣ် အပှၤဘၣ်မူဘၣ်ဒါဖဲန့ၣ်သ့ၣ်တဖၣ်န့ၣ် ဝံၤဘျီန့ၣ်ဒီး အဝဲ ပာ်ဖျါထီၣ်စ့ၢ်ကီးဝဲဒၣ်တၢ်သးအုးဒီးပှၤလၢအသံသ့ၣ်တဖၣ် အဒူၣ်ဖိထၢဖိလၢအိၣ်လီၤတဲာ်က့ၤ ဝံၤဘျီန့ၣ်ဒီး တဲဝဲဒၣ် พร้อมกล่าวขอโทษนักท่องเที่ยวและประชาชนชาวรัสเซีย အဝဲဃ့ကညးစ့ၢ်ကီးဝဲဒၣ် ပှၤ Russia tourist သ့ၣ်တဖၣ် ဒီးပှၤ Russia ထံဖိကီၢ်ဖိသ့ၣ်တဖၣ်ခဲလၢာ်ခဲဆ့, ဒီးအဝဲတဲဝဲဒၣ်လၢတၢ်လၢအကဲထီၣ်သးတဘျီညါအံၤ တဲဝဲဒၣ် မ့ၢ်ဒၣ်ပှၤတဂၤအတၢ်ဖံးတၢ်မၤ, ပှၤစှၤဂၤအတၢ်ဖံးတၢ်မၤလီၤ. တမ့ၢ်လၢ ပှၤကီၢ်ကၠီၣ်တဲၣ်ဒီတဘ့ၣ်အတၢ်ဖံးတၢ်မၤဘၣ်, ခီဖျိလၢပှၤစှၤဂၤအတၢ်မၤအံၤန့ၣ် တမ့ၢ်ကီၢ်ကၠီၣ်တဲၣ်ဒီတဘ့ၣ်အတၢ်မၤဘၣ်. အဃိသတးဒီးန့ၣ်ဒီး ကွၢ်ဆံးကွၢ်တလီၤဆိကမိၣ်ကမၣ်ယိၤကီၢ် လၢမ့ၢ်ကီၢ်တဘ့ၣ်လၢအလီၤပျံၤလီၤဖုးတဂ့ၤ, တဲဝဲဒၣ်ကကန့ၣ်န့ၣ် ဝံၤဘျီန့ၣ်ဒီး တဲဝဲဒၣ်လၢ ยืนยันว่าเจ้าหน้าที่จะเร่งติดตามผู้ก่อเหตุและดำเนินคดีถึงที่สุด အိၣ်တ့ၢ်က့ၤပှၤလၢမ့ၢ်ဘၣ်ထွဲဒီးတၢ်မၤသံမၤဝီသ့ၣ်တဖၣ် အိၣ်တ့ၢ်ပှဲၤဂၤလဲၣ်န့ၣ် တဲဝဲဒၣ်ကဘၣ်တၢ်လူၤဖီၣ်လူၤစၢအီၤခဲလၢာ်, ဝံၤဘျီန့ၣ် ပှၤသ့ၣ်တဖၣ်အံၤန့ၣ် ကဘၣ်တၢ်လိာ်ဘၢလိာ်ကွီၢ်အီၤတုၤလီၤတီၤလီၤန့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ် တဲဝဲဒၣ် สำหรับกรณีผู้ต้องหาที่เคยมีประวัติจำคุกแต่กลับมาก่อเหตุซ้ำ ပှၤမၤတၢ်ကစီၣ်န့ၣ်သံကွၢ်ကဒီးဝဲဒၣ် တဲဝဲဒၣ်ဒီး ပှၤသ့ၣ်တဖၣ်အံၤ တမ့ၢ်ပှၤလၢအဂ့ၤအဝါဘၣ်. အလီၤလၢဃိာ်ပူၤ ဝံၤဘျီန့ၣ်ဒီး ပှၤပျၢ်ထီၣ်က့ၤအီၤ ဝံၤဟဲက့ၤ မၤကဒီးတၢ်အၢတၢ်သီကကအံၤ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး อนุทิน ชาญวีรกูล အဝဲတဲဝဲဒၣ်ကကအံၤ จำเป็นต้องทบทวนมาตรการบังคับใช้กฎหมาย အဝဲတဲဝဲဒၣ် အဝဲန့ၣ်ဒုးလိၣ်က့ၤလၢပှၤဘၣ်မူဘၣ်ဒါလၢ အသူ တၢ်သိၣ်တၢ်သီသ့ၣ်တဖၣ် မ့ၢ်အသူဝဲဒၣ်ဒီးပှၤဘၣ်တၢ်ကမၣ်သ့ၣ်တဖၣ်အံၤ လၢကျဲဒ်လဲၣ်. ဝံၤဘျီန့ၣ် တဲဝဲဒၣ်လၢ กำชับให้พนักงานสอบสวนจัดสำนวนคดีอย่างรัดกุม เพื่อให้ศาลใช้ประกอบการพิจารณาลงโทษได้อย่างครบถ้วน အဝဲဒၣ်ဟ့ၣ်ပလီၢ်ဒုးသ့ၣ်ညါစ့ၢ်ကီးဝဲဒၣ် ပှၤလၢကလိာ်ဘၢလိာ်ကွီၢ်ပှၤမၤတၢ်ကမၣ်သ့ၣ်တဖၣ်အံၤ တဲဝဲဒၣ် ပှၤသ့ၣ်တဖၣ်အံၤန့ၣ် အတၢ်ကမၣ်န့ၣ် သုကဘၣ်ဆှၢထီၣ်န့ၢ် ဆူစံၣ်ညီၣ်ကွီၢ်အအိၣ်မ့ၢ်လၢာ်မ့ၢ်ကၠီ တၢ်ခဲလၢာ်ခဲဆ့န့ၣ် အဲၣ်ဒိးစံးဝဲဒၣ်လၢ လိၣ်လၢပၢၤကီၢ်ပှၤမၤတၢ်မူးတၢ်ရၤသ့ၣ်တဖၣ်အံၤ ကတၢၢ်ပှၤဘၣ်တၢ်ကမၣ်သ့ၣ်တဖၣ်အံၤန့ၣ် လၢစံၣ်ညီၣ်ကွီၢ်အအိၣ်န့ၣ် တၢ်ကမၣ်ဆံးအါဆံးအါဆံးအါ နမ့ၢ်တီၣ်ဖျါထီၣ်စံၣ်ညီၣ်ကွီၢ်အအိၣ်ကိးထံၣ်ကိးမီန့ၣ် အဲၣ်ဒိးစံးဝဲဒၣ်လၢစံၣ်ညီၣ်ကွီၢ်န့ၣ် ကဘၣ်ဟ့ၣ်ပှၤသ့ၣ်တဖၣ်အံၤတၢ်ကမၣ်လၢအဒိၣ်လီၤ. လၢအပူၤခံန့ၣ် ပၢၤကီၢ်တနီၤနီၤန့ၣ်ဒီး ခီဖျိလၢအီၣ်ဘၣ်တၢ်ဘျုးတၢ်ဖှိၣ် အဃိသတးဒီးန့ၣ်ဒီး ဆှၢထီၣ်ပှၤသ့ၣ်တဖၣ်န့ၣ် ပှၤမၤတၢ်ကမၣ်သ့ၣ်တဖၣ်န့ၣ် တၢ်ကမၣ်တလၢာ်တကၠီဘၣ်, ဟ့ၣ်ဝဲဒၣ်တၢ်ကမၣ်ဒိၣ်ခိၣ်ဒိၣ်ဆံး တုၤလၢစံၣ်ညီၣ်ကွီၢ်အိၣ်ဘျီဒီး စံၣ်ညီၣ်ကွီၢ်ကွၢ်လီၤအီၤ အတၢ်ကမၣ်ထဲထဲအံၤဒီး ကြၢးဒီးတၢ်ကမၣ်ထဲန့ၣ်ထဲန့ၣ်န့ၣ် အဲၣ်ဒိးစံးဝဲဒၣ်ကကန့ၣ် အဃိန့ၣ် လၢခံန့ၣ် ကယဲၢ်မ့ၢ်ပှၤသ့ၣ်တဖၣ်န့ၣ် တၢ်ကမၣ်အိၣ်ကလဲာ်အၢသီထဲလဲၣ် ပတံထီၣ်ခဲလၢာ် ပာ်ဖျါထီၣ်ခဲလၢာ် ဒ်သိးဒီးစံၣ်ညီၣ်ကွီၢ်ကွၢ်လီၤဝဲဒၣ်န့ၣ် ကစံၣ်ညီၣ်ဝဲဒၣ်လၢအနးကတၢၢ်အဂီၢ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲ တဲဝဲဒၣ်ဘၣ်ဃးဒီး ပှၤကီၢ်ကၠီၣ်တဲၣ်ဖိသ့ၣ်တဖၣ်ဃ့ထီၣ်ဝဲဒၣ် လၢပှၤမၤတၢ်ကမၣ်သၢဂၤလွံၢ်ဂၤအံၤန့ၣ် ကြၢးဘၣ်လၢကဘၣ်တၢ်မၤသံကွံာ်အီၤ. တၢ်တခါအံၤန့ၣ် อนุทิน ယိၤအကီၢ်ခိၣ် အဝဲတဲဝဲဒၣ်ကကအံၤ ประเทศไทยยังคงมีโทษประหารชีวิตตามกฎหมาย တဲဝဲဒၣ်လၢကီၢ်ကၠီၣ်တဲၣ်န့ၣ် မ့ၢ်ကီၢ်တဘ့ၣ်လၢအိၣ်ဒီးတၢ်စံၣ်ညီၣ်သံပှၤမၤတၢ်ကမၣ် แต่การลงโทษเป็นอำนาจพิจารณาของศาล တဲဝဲဒၣ် တၢ်စံၣ်ညီၣ်သ့ၣ်တဖၣ်န့ၣ်ဒီး အိၣ်က့ၤဝဲဒၣ်လၢစံၣ်ညီၣ်ကွီၢ်အစုပူၤလီၤ. รัฐบาลมีหน้าที่ดำเนินคดีผ่านกระบวนการยุติธรรมอย่างเต็มที่ မ့မ့ၢ်လၢပဒိၣ်န့ၣ် အိၣ်ဒီးအမူအဒါလၢ ကဘၣ်လိာ်ဘၢလိာ်ကွီၢ်ပှၤမၤတၢ်ကမၣ်သ့ၣ်တဖၣ်န့ၣ် တုၤလီၤတီၤလီၤလီၤ. ပှၤလၢကစံၣ်ညီၣ်ပှၤလၢအဘၣ်တၢ်ကမၣ်သ့ၣ်တဖၣ်န့ၣ် အိၣ်ဒၣ်လၢစံၣ်ညီၣ်ကွီၢ်အစုပူၤလီၤ. စံၣ်ညီၣ်ကွီၢ်မ့ၢ်တဲစံၣ်ညီၣ်သံ သံလၢပျၢ်တၢ်ကမၣ်တသ့ဘၣ်န့ၣ် အခီပညီတပတီၢ်ခံပတီၢ်သၢပတီၢ်န့ၣ်ဒီး မ့ၢ်စံၣ်ညီၣ်သံက့ၤကိးပတီၢ်ဒဲးန့ၣ် တၢ်သးကညီၤမ့ၢ်အိၣ်ဘၣ်န့ၣ် ကဘၣ်သံလီၤ. အဲၣ်ဒိးစံးဝဲဒၣ်စံးကန့ၣ်န့ၣ် အဃိသတးဒီးန့ၣ် တဲဝဲဒၣ်လၢ ကဘၣ်ပဒိၣ်မး ကဘၣ်မၤတၢ်ဂ့ၢ်တၢ်ကျိၤတခါအံၤ ဃံးထီၣ်ဆူၣ်ထီၣ်န့ၢ်ဒံးအလီၢ် เพื่อให้ผู้กระทำความผิดได้รับโทษตามกฎหมาย และไม่เป็นเยี่ยงอย่างแก่สังคม ဒ်သိးဒီးပှၤဘၣ်တၢ်ကမၣ် ပှၤမၤတၢ်ကမၣ်သ့ၣ်တဖၣ်န့ၣ် ကဘၣ်တၢ်စံၣ်ညီၣ်အီၤ လၢကၢကီၣ်ဒီးအတၢ်ဖံးတၢ်မၤ ကၢကီၣ်ဒီးအတၢ်အၢတၢ်သီသ့ၣ်တဖၣ် ဒ်သိးဒီးတဲဝဲဒၣ် တၢ်သိၣ်တၢ်သီသ့ၣ်တဖၣ်န့ၣ် ကသူကပူၤဝဲဒၣ်အဂီၢ် ဒ်သိးဒီး ကကဲထီၣ်ဝဲဒၣ်တၢ်ဒိတၢ်တဲာ်လၢပှၤလၢကမၤတၢ်ကမၣ်ဆူမဲာ်ညါသ့ၣ်တဖၣ်အဂီၢ်န့ၣ်လီၤ. မ့မ့ၢ်ကန့ၣ်န့ၣ်ဒုး အိၣ်က့ၤလၢစံၣ်ညီၣ်ကွီၢ်အတၢ်စံၣ်ညီၣ်လီၤ. ဒီးဒ်သိးဒီးကီၢ်ခိၣ်တဲတၢ်တယံာ်ကနၣ်ဒီးအဘၣ်လီၤ. တဲဝဲဒၣ်လၢတၢ် တုၤမ့ၢ်လၢပလိာ်ဘၢလိာ်ကွီၢ်ပှၤသ့ၣ်တဖၣ်အံၤထီၣ်ရူထီၣ်တ့ဘျီ အိၣ်က့ၤလၢစံၣ်ညီၣ်ကွီၢ်စုပူၤလီၤ. မ့ၢ်စံၣ်ညီၣ်သံဝဲဒၣ်လၢကဘၣ်သံန့ၣ်ဒီး ခီပညီဒီးပှၤကဘၣ်မၤသံလီၤ. ပူၤခံန့ၣ်ဒီး မၤဝ့မၤဝီၤထူၣ်ဖျဲး မၤဝ့မၤဝီၤထူၣ်ဖျဲး တၢ်အိၣ်လၢစံၣ်ညီၣ်ကွီၢ်အစုပူၤကးက့ၤ တဲဝဲဒၣ် စံၣ်ညီၣ်ကွီၢ်မ့ၢ်သးကညီၤဒီး ပှၤတဂၤအံၤဒီး ဟ့ၣ်အီၤတၢ်ကမၣ်နံၣ် 20 ဟ့ၣ်တၢ်အဒိ, မၤသံပှၤတဂၤန့ၣ်ဒီး အတၢ်ကမၣ် 5 နံၣ် 5 နံၣ် 5 နံၣ် ခဲလၢာ် 25 နံၣ် အဝဲန့ၣ်ဟ့ၣ်တၢ်ဒိတၢ်လီၤမး, 25 နံၣ်, ခီဖျိလၢပှၤဘၣ်တၢ်ကမၣ်တဂၤန့ၣ် အိၣ်လၢဃိာ်ပူၤခါန့ၣ်ဒီး မၤဂ့ၤမၤဝါအသး နုာ်လီၤနၢ်လိၤ တၢ်သးကညီၤလီၤကဒီး တဘျီ 2 နံၣ် တဘျီ 1 နံၣ် တဘျီ 5 နံၣ် ကတၢၢ်ကတၢၢ်လီၤဘၣ်လၢဃိာ်ပူၤနံၣ် 10 ဟးထီၣ်ဒီး အါတက့ၢ်ပထံၣ်ဘၣ်မၤသးကကန့ၣ်မး, ဒ်သိးဒၣ်ပူၤကွံာ်လၢညါကိးဝဲ สมคิด အိၣ်တဂၤ အတၢ်ဟးမၤသံတၢ်ဖးန့ၣ်ယလီၤ ပှၤတဂၤန့ၣ်, လီၤဂာ်ဘၣ်ယၤ ပှၤဝဲန့ၣ် ကတၢၢ်ကတၢၢ်အတၢ်ကမၣ်အိၣ်တ့ၢ်က့ၤအနံၣ်တအါလၢၤဘၣ်ယၤလၢၤဘၣ်. အဃိသတးဒီးန့ၣ် တၢ်ခဲလၢာ်ခဲဆ့န့ၣ် ကီၢ်ခိၣ်တဲဝဲဒၣ်လၢအိၣ်လၢစံၣ်ညီၣ်ကွီၢ်အစုပူၤလီၤ. စံၣ်ညီၣ်ကွီၢ်မ့ၢ်စံၣ်ညီၣ်တဲာ်တဲာ်ဖျုးဖျုး တၢ်သးကညီၤမ့ၢ်တအိၣ်ဘၣ်န့ၣ် အကဘၣ်လီၤကစဲး. ဝံၤဘျီန့ၣ်ဒီး တၢ်ကစီၣ်ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ် จากนั้นนายกรัฐมนตรีเดินทางไปฟังสรุปผลการสืบสวนและการจับกุมผู้ต้องหาในคดีพบผู้เสียชีวิตห้าศพ ซึ่งนายธนาหรือป๋องและพวกร่วมเป็นผู้ต้องหา ก่อนติดตามความคืบหน้าของคดีอย่างใกล้ชิด ဝံၤဘျီန့ၣ်ဒီး อนุทิน ชาญวีรกูล ကီၢ်ခိၣ် လဲၤကနၣ်ဒီးဝဲဒၣ် ပၢၤကီၢ် အတၢ်ရှဲပၠးဘၣ်ဃးဒီးပှၤမၤတၢ်ကမၣ်သ့ၣ်တဖၣ်အံၤ အဂ့ၢ်အကျိၤ ဘၣ်မနုၤဃိဒၣ်လဲာ် ဘၣ်မၤသံတပျုာ်ထုးပှၤကညီတုၤလၢယဲၢ်ဂၤညါန့ၣ် လၢတၢ်မၤသံတဝီညါအံၤဒီး ဖျါလၢအခိၣ်ဆၢၣ်န့ၣ် ဒုးမ့ၢ်ဝဲဒၣ် ธนา ป๋อง တဂၤဃီလၢ အဆဲးကံၣ်အသးနါပှၢ်န့ၣ် ပှၤထိအမဲာ်ညိးထီၣ်တဂၤန့ၣ်လီၤ. ဝံၤဘျီန့ၣ်ဒီး ကီၢ်ခိၣ်သနာ်က့ တဲဝဲဒၣ်လၢအကတၢၢ်န့ၣ်ဒီး သးကလူၤပိာ်ထွဲ တၢ်ဂ့ၢ်တၢ်ကျိၤတၢ်မူၤတၢ်ရၤတခါအံၤ ဘူးဘူးတံၢ်တံၢ်စ့ၢ်ကီးန့ၣ်လီၤ. สรยุทธ์ สุทัศนะจินดา ကွဲးလီၤဝဲဒၣ်တုၤဖဲန့ၣ်လီၤ. ပကအိၣ်ခိးကွၢ်ထံၣ်နၤ မၤသံပှၤကညီယဲၢ်ဂၤအၢအၢသီသီတကးဒံးဘၣ် သီၣ်ထီၣ်သဲထီၣ်လၢ အတၢ်န့ၣ်အိၣ်ခံဂၤဒ်အံၤ, အဃိသတးဒီးန့ၣ်ဒုး မ့ၢ်ပၢထီၣ်ကဒီးခံဂၤနီၢ်ကီၢ်သၢပျၢၤန့ၣ်ဒုး ယဆိကမိၣ်သးလၢ စံၣ်ညီၣ်ကွီၢ်န့ၣ် ကိးပတီၢ်ဒဲး ศาลอุทธรณ์ ศาลชั้นต้น ศาลฎีกา ကိးဝဲဒၣ် ศาลอุทธรณ์ ခီဝံသးစူၤ ศาลชั้นต้น တိခိၣ်တပတီၢ် ศาลอุทธรณ์ ခံပတီၢ်တပတီၢ် ศาลฎีกา သၢပတီၢ်တပတီၢ် သၢပတီၢ်န့ၣ် မ့ၢ်စံၣ်ညီၣ်ပှၤလၢအမၤတၢ်ကမၣ်သ့ၣ်သံ သံကိးပတီၢ်ဒဲးန့ၣ်ဒုး တၢ်သးကညီၤမ့ၢ်တအိၣ်ဘၣ် ကဘၣ်မၤသံထွဲန့ၣ် လီၤတံၢ်လီၤ. တၢ်မူၤတၢ်ရၤကတၢၢ်ပှၤဝံလၢတၢ်ဆဲးသံကသံၣ်အလီၢ်ဒၣ်ရၤလီၤအဝဲန့ၣ် တၢ်လၢယိၤကီၢ်န့ၣ် တခးသံလၢၤဘၣ် ပှၤဆဲးသံဝဲဒၣ်ဒီးကသံၣ်. ဒုးသ့ၣ်ညါပာ်ဖျါထဲအံၤလီၤ. တၢ်ဘျုး.